နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢ Irrawaddy အတၢ်ကစီၣ် အဝဲကွဲးလီၤဝဲဒၣ်တၢ်ကစီၣ်အခိၣ်တီ တဲဝဲတၢ်ပာ်ဖျါထီၣ်ဝဲလၢ ခၠီကီၢ်စဲၣ်ကလံၤထံးတကပၤ တၢ်ဒုးတၢ်ယၤကဲထီၣ် ပယီၤသုးသံလၢအကယၤတဖၣ် ဒီးတၢ်မၤန့ၢ်ဝဲတၢ်စုကဝဲၤအါမး. အဝဲန့ၣ်တၢ်ကစီၣ်အခိၣ်တီ ကွဲးလီၤဝဲဒၣ်ဖဲလါယူၤလံ 2 သီ 2026 နံၣ် ဖဲတၢ်တနံၤညါအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါ လၢ ပယီၤသုးဘျးဝဲဒၣ်ဒီးကလုာ်ဒူၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးဝဲဆူမဲာ်ညါ ခၠီကလုာ်ထံဖိကီၢ်ဖိသုးမုၢ်ဒိၣ် CPA ထုးထီၣ်ပာ်ဖျါဝဲတနံၤအံၤ လၢခၠီကီၢ်စဲၣ်ကလံၤထံးတကပၤန့ၣ် ပယီၤသုးတဖၣ် ဒ်သိးဒီး ကဟဲက့ၤဒိၣ်စိဘၣ်က့ၤဝဲန့ၣ် သူဝဲကလံၤကျါတၢ်ဒုးဆူၣ်ဆူၣ်ကလဲာ် လၢဟီၣ်ခိၣ်မဲာ်ဖံးခိၣ်သနာ်က့ သူဝဲပှၤဂံၢ်ဘါဂီၢ်မုၢ်ဂီၢ်ပၤ ဒီးဟဲထီၣ်ဝဲန့ၣ် အဝဲသ့ၣ်တကပၤလီၤကွံာ်လၢတၢ်ဒုးဘၣ်သံဘၣ်ပှၢ်ဘၣ်ဒိဘၣ်ထံးအိၣ်အါဝဲအသိး တၢ်မၤန့ၢ်ကွံာ် အဝဲသ့ၣ်အတၢ်စုကဝဲၤ ကျိချံမျိာ်သၣ်အါမး ဒီးတၢ်ဖီၣ်န့ၢ်သမူအီၤအါမးစ့ၢ်ကီးန့ၣ်လီၤ. တၢ်ဝဲန့ၣ်ဒုး ဘၣ်ဒီး အကျဲကကမၣ်ဖးဒိၣ်ညါ အသံဒီးအါအါ ဘၣ်ဒိဒီးအါအါ ပှၤမၤန့ၢ်အတၢ်စုကဝဲၤဒီးအါအါ ဒီးပှၤဖီၣ်မူဒံးဒီးအါအါက့ၤလီၤ တဲဝဲဒၣ်. အဝဲန့ၣ် CPA အတၢ်ပာ်ဖျါ ကွဲးဝဲဒၣ်ဆူမဲာ်ညါ ခၠီကီၢ်စဲၣ်ကလံၤထံးမ့ၢ်တၢ် ဒီးကးပဲၣ်လဲၣ်ကီၢ်ဆၣ်တဖၣ်အပူၤန့ၣ် စးထီၣ်ဖဲလါမ့ၤ 16 သီအနံၤန့ၣ် ပယီၤသုးတဖၣ် သူဝဲပှၤဂံၢ်ဘါလၢအကထိတဖၣ် ဟဲခီဃီၤဝဲ လၢယီအလီၢ်ကဝီၤ ဆီနဲၣ်လီၢ်ကဝီၤတဖၣ်အဃိ ဖဲအခိၣ်ဟဲပၢၢ်ထီၣ်န့ၣ် ခၠီသုးမုၢ် CPA ဒီးသိၣ်မှံၤပာ်ဖှိၣ်တဖၣ်ခးအီၤအဃိ အဝဲသ့ၣ်သံဝဲ ပှၤလၢအကယၤအဃိ အဝဲသ့ၣ်အသုးတၢ်သူၣ်ထီၣ်ဆီလီၤသး ဒီးတၢ်ရဲၣ်လီၤကျဲၤလီၤလၢ တၢ်ဟဲတဘျီအံၤ လီၤပြံလီၤပြါ လဲၤကဒံကဒါကွံာ်အသး လၢတၢ်တီခိၣ်ရိၣ်မဲန့ၣ်ပာ်ဖျါထီၣ်ဝဲန့ၣ်လီၤ. တဲဝဲဒၣ်လၢ အလဲၤဂီၤထီၣ်ခိၣ်ဒီးပှၤခးလဲၤလူၤအီၤထံၣ် အတၢ်ရဲၣ်တၢ်ကျဲၤ တီၤပာ်ဝဲဒၣ်လၢကမၤဝဲဒၣ်ကအံၤကနုၤ အတၢ်ဟးဂီၤန့ၢ်ကွံာ်အီၤလၢကၠီသုးဘၣ်နီၤ အတၢ်န့ၣ် အလဲၤဟူးဂဲၤလၢလီၢ်ကဝီၤဖဲန့ၣ် လၢလါထီၣ်လါမ့ၤ 16 သီလံ တဲဝဲဒၣ် ဝံၤဘျီန့ၣ်ကွဲးဝဲဒၣ် သုးလၢတၢ်မဲာ်ညါတဂၤ စံးဝဲလၢကတီၢ်ခဲအံၤန့ၣ် လၢခၠီကီၢ်စဲၣ်ကလံၤထံးဒီးယီကီၢ်ဆၢလီၢ်ကဝီၤတဖၣ် အဝဲသ့ၣ်ဟဲနုာ်လီၤဝဲန့ၣ် ဒီးနုာ်လီၤစ့ၢ်ကီးဆူကးပဲၣ်လဲၣ် ဒီးမ့ၢ်တၢ်ကီၢ်ဆၣ်အပူၤ သဝီတနီၤသနာ်က့ အဝဲသ့ၣ် အတၢ်အိၣ်သးတခီကဲထီၣ်အသးလၢ ကရူၢ်လီၤက့ၤ ဝံသးစူၤ လၢကရူၢ်လီၢ်ခံတခီ ထီၣ်ဆူမဲာ်ညါတညီဘၣ်ဒ်န့ၣ်န့ၣ်လီၤ. အဝဲန့ၣ်ပှၤလၢပာ်ဖျါတၢ်န့ၣ် တဲဝဲဒၣ်ကကန့ၣ် ထီၣ်လၢမဲာ်ညါန့ၣ် တဲဂ့ၤကူၣ်ကျဲလၢကဂုၤကဒါက့ၤခံအီၤတဲဝဲ အဝဲစံးဝဲလၢတၢ်ဒုးဒုးကဲထီၣ်အသးကိးနံၤဒဲးန့ၣ်လီၤ. အဝဲသ့ၣ်တဖၣ်ဒုးက့ၤဂုၤက့ၤအသး လၢန့ၣ်တကပၤတဘျီဘျီ, ဟဲထီၣ်တဘျီဘျီ, ထီၣ်လီၤထီၣ်လီၤဝဲဒ်န့ၣ်လီၤ. ဟဲဝဲတတုၤဒံးလၢဝ့ၢ်ခိၣ်ထီၣ်ဒံးဘၣ်. တၢ်ဒုးကဲထီၣ်ဒံးဒၣ်အသးလၢတၢ်လီၢ်လၢအကဲထီၣ်ညီနုၢ်အသးတဖၣ်လီၤန့ၣ် အဝဲစံးဝဲန့ၣ်လီၤ. တၢ်တခါန့ၣ် ခီဖျိလၢဘၣ်တၢ်တြီဆူၣ်နၤဧၢ တဲဝဲဒၣ် သုးမုၢ်လၢအဟဲထီၣ်တဖၣ်အံၤန့ၣ် CPA ယီလီၢ်ကဝီၤတၢ်ပၢၢ်ဆၢသုးလၢအမ့ၢ် ယီတၢ်ဒီသဒၢသုးမုၢ် YDF, ယီသုးမုၢ်ဒိၣ် YA, ဒီးသိၣ်မှံၤပာ်ဖှိၣ်တဖၣ် ခီၣ်ဆၢဒုးအီၤအဃိ, လၢတၢ်ဆၢကတီၢ်တလါဘျဲၣ်အတီၢ်ပူၤအံၤန့ၣ် တၢ်ပၢၢ်ဆၢတကပၤ တၢ်ကဲထီၣ်လိၣ်ထီၣ်အိၣ်ဝဲ ဂ့ၤဒိၣ်န့ၢ်ပယီၤတကပၤအဂ့ၢ် အဝဲသ့ၣ်ဟ့ၣ်ဒုးသ့ၣ်ညါဝဲန့ၣ်လီၤ. တဲဝဲဒၣ် မ့မ့ၢ်လၢအဝဲ PDF တကပၤနီၤ ပတဲညီကကန့ၣ် ဒီး CPA တကပၤ တၢ်ကဲထီၣ်ပာ်ထီဒိၣ် ဒိၣ်န့ၢ်ဒံးပယီၤတကပၤနီၤ, ပယီၤသုးလၢအခီၣ်ခိၣ်ဝံသးစူၤ, ပယီၤသုးလၢခီၣ်ခိၣ်လိၤတၢ်မဲာ်ညါ ဖီၣ်ခိၣ်လိၤပှၤလၢတၢ်မဲာ်ညါတဖၣ် ဘၣ်ဒိဆါအဃိ ပယီၤသုးတဖၣ်တနီၤ တနီၤဖးတၢ်ဒူၣ်တၢ်ဆၢလၢ ကပညိၣ်လိၤလိၤဆူ သုးအိၣ်အလီၢ်မ့ၢ်ဂ့ၤ, ကမျၢၢ်အိၣ်တၢ်အလီၢ်မ့ၢ်ဂ့ၤလၢၤဘၣ်, ဒီးဟဲတၢၤလီၤဝဲမ့ၣ်ပိၢ်လၢကဘီယူၤခးလီၤတၢ် လၢကဘီယူၤခးလီၤကျိဖးဒိၣ်ဆူတၢ်လီၢ်သုးကုၤဆးဒး သူဝဲ drone တဖၣ်ကိးမုၢ်နံၤဒဲးအဃိ ထံဖိကီၢ်ဖိကမျၢၢ်တဖၣ် အသးသမူဟံၣ်ဃီ ဒီးတၢ်ထူးတၢ်တီၤတဖၣ် ဘၣ်ဟးဂူာ်ဟးဂီၤ လီၤမုၢ်လီၤမၢ်ကွံာ်ဝဲ တၢ်ဘူၣ်တၢ်ဘါအလီၢ်တဖၣ် ဘၣ်တၢ်ခးအီၤဒီးကျိ ပိာ်မုၣ်ပိာ်မၢၤ ဒီးဖိဒံဖိသၣ်တဖၣ် ဘၣ်ဒိဘၣ်ထံး ဘၣ်သံဘၣ်ပှၢ်အိၣ်ဝဲအဖီခိၣ်န့ၣ် သိၣ်မှံၤပာ်ဖှိၣ်တဖၣ် ဒီးဆီကမျၢၢ်သုးမုၢ်ဒိၣ်တဖၣ် ထုးထီၣ်ပာ်ဖျါဝဲ လၢကမၤဆူၣ်ထီၣ်တၢ်ဒီသဒၢ ဒီးဒုးယၤရဲၣ်ကျဲၤတဖၣ် လၢကျိၤကျဲအကလုာ်ကလုာ် ဒီးကပၢၢ်ဆၢတၢ်တုၤအကတၢၢ်တစုန့ၣ်လီၤ. တၢ်ကစီၣ်န့ၣ်ကွဲးတုၤဖဲန့ၣ်လီၤ. အဝဲအံၤန့ၣ်ဒီး အိၣ်ဃုာ်ဒီးတၢ်ဂီၤသ့ၣ်တဖၣ် လၢ CPA အသုဝဲ ဖီၣ်လီၤဃာ်ဝဲဒၣ် အဃိသတးဒီးန့ၣ်ဒုး ဒ်သိးဒီးသုထံၣ်အသိးလီၤ. တၢ်မၤန့ၢ်ဝဲဒၣ် တၢ်စုကဝဲၤသ့ၣ်တဖၣ်အါမးန့ၣ်လီၤ. ဒီးဒ်ညီနုၢ်အသိးလီၤ တၢ်လၢပယီၤန့ၣ်ဒုး နတလိၣ်ကးဘၣ်. ဘၣ်ဃးဒီးဖိဒံဖိသၣ်ပိာ်မုၣ်ပိာ်မၢၤဒူသဝီ ပှၤဒၢပှၤလီၢ်တကးဘၣ်. အသုဝဲသ့ၣ်တဖၣ်န့ၣ် အမၤညီနုၢ်အသကဲးပဝးလၢ အဟးတၢၤလီၤနါစိၤကျိချံပှၤသၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဟူးတၢ်ဂဲၤလၢဆီကီၢ်တကပၤန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.